နံၤလၢအဂ့ၤ ဒီပုၢ်ဝဲၢ်ကိးဂၤဒဲးနီၤ, တနံၤညါအံၤန့ၣ် လါ September ထီၣ်ဝဲဒၣ် 3 သီလံနီၤ, မ့ၢ်ဝဲဒၣ် Thursday နီၤ, ဒီးခဲအံၤသုဒိကနၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤနီၤ, ဒီးခဲအံၤန့ၣ် ယ live ဝဲဒၣ်လၢယ office မ့ၢ်နီၤ, ယအိၣ်ဝဲဒၣ်လၢယ office ယမၤတၢ်လၢတနံၤဂီၤဝံၤလံ, ဘၣ်ဆၣ်ဒီးအဝဲန့ၣ် ယကပာ်ထီၣ်ဆိတၢ်ကစီၣ်မ့ၢ်ဝံၤမး ယကက့ၤလၢဟံၣ်မ့ၢ်နီၤ, အဃိသတးန့ၣ် တၢ်ကစီၣ်အဆိကတၢၢ်လၢအဝဲန့ၣ် သုကနၢ်ဟူဘၣ်ခဲအံၤဒ်န့ၣ်နီၤ, ဘၣ်ဃးဝဲဒၣ်လၢ Washington နီၤ, Washington အဝဲန့ၣ် ပၢၤကီၢ်ပျၢ်လီၤဝဲဒၣ်အဝဲန့ၣ် video နီၤ, တၢ်ဂီၤမူတခါလၢအဝဲခးဘၣ်ဒိ ခးသံဝဲဒၣ်နီၤ, ခးသံဝဲဒၣ်ပှၤသူဖံးဖိအသီတဂၤကဒီးနီၤ, ဒီးမၤဒ်လဲၣ်ကီၢ်အမဲရကၤနီၤ, အဝဲန့ၣ် တၢ်ခးသံဝဲဒၣ်ပှၤသူဖံးဖိန့ၣ် တဂၤဝံၤတဂၤ တဂၤဝံၤတဂၤဒီး ပှၤ protest နီၤ, ပှၤလီၤပြးသးနာ်က့ တကတၢၢ်လၢၤနီတဘျီဘၣ်နီၤ, ဒီးကဲထီၣ်ကဒီးလၢတနံၤညါအံၤန့ၣ် ကဲထီၣ်ကဒီးလၢ Washington နီၤ, ဒီးတၢ်ကဲထီၣ်သးန့ၣ် လၢမဟါကတနံၤ Wednesday မ့ၢ်နီၤ, ဒီးတနံၤညါအံၤန့ၣ် အဝဲသ့ၣ်ပျၢ်လီၤဝဲဒၣ်တၢ်ဂီၤမ့ၢ်နီၤ video, ဒီးတၢ်ကစီၣ်ပာ်ဖျါထီၣ်ဝဲဒၣ်လၢနီၤ ပၢၤကီၢ်ဝဲဒၣ်လၢ Washington DC နီၤ, police in Washington DC န့ၣ်နီၤ, Thursday တနံၤညါအံၤန့ၣ် ပျၢ်လီၤဝဲဒၣ် body camera footage မ့ၢ်နီၤ, body camera န့ၣ် ကဲဒၣ်တၢ်လၢပၢၤကီၢ်န့ၣ် အဝဲအိၣ်ဝဲဒၣ်ဒီးအလိၤန့ၣ် အိၣ်ဝဲဒၣ်ဒီး body camera မ့ၢ်နီၤ, တၢ်မ့ၢ်ကဲထီၣ်တမံၤမံၤန့ၣ်နီၤ body camera တခါန့ၣ် record ဃာ်မ့ၢ်နီၤ, အဃိသတးန့ၣ်နီၤ ပျၢ်လီၤဝဲဒၣ်လၢနီၤ video လၢပၢၤကီၢ်အဝဲန့ၣ် ခးသံဝဲဒၣ် black man မ့ၢ်နီၤ, ပှၤသူဖံးဖိပိာ်ခွါတဂၤလၢ ကီၢ်အမဲရကၤဝ့ၢ်ခိၣ်နီၤ, Washington DC လၢအဝဲန့ၣ် South East အဝဲန့ၣ် မုၢ်ထီၣ်ကလံၤထံးတၢ်လီၢ်ဖဲန့ၣ်မ့ၢ်နီၤ, ဒီးတဲဝဲဒၣ်မ့ၢ်နီၤ တၢ်ကဲထီၣ်န့ၣ်နီၤ လၢအဝဲန့ၣ် Wednesday နီၤ, မဟါကတနံၤမ့ၢ်နီၤ, Wednesday လၢပှၤအဝဲန့ၣ်သးစၢ်ဂၤန့ၣ် အသးနံၣ်ဝဲဒၣ် 18 နံၣ်နီၤ, ဒီးအမံၤမ့ၢ်ဝဲဒၣ် Deon Cain နီၤ, ဒီး အဝဲန့ၣ်လၢတဟါဃီန့ၣ်မ့ၢ်နီၤ ပှၤလၢအ protest သ့ၣ်တဖၣ်နီၤ ဟါလၢအဂ့ၤနီၤ ပှၤလၢအ protest သ့ၣ်တဖၣ်န့ၣ် ကရၢကရိထီၣ်သးတဘျီဃီလီၤမ့ၢ်နီၤ, ဒီးတဲဝဲဒၣ်လၢ video အဝဲန့ၣ် ပၢၤကီၢ် ပျၢ်လီၤဝဲဒၣ် video တခါန့ၣ်အီၤဒ်န့ၣ်နီၤ ပာ်ဖျါထီၣ်ဝဲဒၣ်လၢအဝဲန့ၣ် ပတဲတၢ်လဲၣ် ပၢၤကီၢ်တဂၤန့ၣ် ထံၣ်လီၤဝဲဒၣ်လၢအဝဲန့ၣ် သိလ့ၣ် သိလ့ၣ်အပူၤမ့ၢ်နီၤ, ဘျီဒ်န့ၣ် လူၤပိာ်ထွဲဝဲဒၣ်အဝဲန့ၣ် ပှၤအခံလၢအဝဲန့ၣ် parking lot ဒီးကမ့ၢ်အလူၤဝဲဒၣ်ပှၤသူဖံးဖိတဂၤန့ၣ်အခံနီၤ, ဒီးကိးပသူဝဲဒၣ် don't move မ့ၢ်နီၤ, တဘၣ်သုးနသးတဂ့ၤ တဘၣ်စံၣ်တဂ့ၤမ့ၢ်နီၤ, don't move နီၤ, ဖဲန့ၣ်န့ၣ်နီၤ ကျိသီၣ်ထီၣ်ဝဲဒၣ်တထံၣ်ဘျီန့ၣ် ပှၤတဂၤန့ၣ် လီၤဃံၤဝဲဒၣ်လၢဟီၣ်ခိၣ်လိၤနီၤ, ဒီးအဝဲန့ၣ် ပၢၤကီၢ် department အီၤဒ်န့ၣ် တဲဝဲဒၣ်လၢနီၤ Cain နီၤ Deon Cain လၢအကဲဝဲဒၣ် ပှၤသးစၢ် 18 နံၣ်တဂၤန့ၣ် တဲဝဲဒၣ်လၢ အတၢ်ပျးဝဲဒၣ် ပတဲတၢ်လဲၣ် ကျိလၢအဝဲန့ၣ်ပၢၤကီၢ်မ့ၢ်နီၤ, အဆိၣ်ဝဲဒၣ်ကျိလၢအဖျီၣ်ခံကဒ်အအိးထီၣ်ပျးဝဲကကန့ၣ်မ့ၢ်နီၤ, အဝဲန့ၣ်ပျးဝဲဒၣ်ကျိမ့ၢ်နီၤ, အဃိသတးန့ၣ်နီၤ ပၢၤကီၢ်လူၤဒီးအဝဲန့ၣ်ခးဝဲအီၤဒၣ်မ့ၢ်နီၤ, ဒီး protest နီၤ တဟါ လၢ Thursday morning နီၤ တနံၤညါအံၤဂီၤခီတဘျီဃီန့ၣ်နီၤ protest သ့ၣ်တဖၣ်န့ၣ်နီၤ ပှၤလီၣ်ပြးသးတဖၣ်န့ၣ် စံၣ်လီၤဝဲဒၣ်လၢအဝဲန့ၣ် ကျဲမုၢ်ခိၣ်နီၤ, ဒီးအဝဲသ့ၣ်တဖၣ်န့ၣ်နီၤ ဃ့ထီၣ်ဝဲဒၣ်လၢနီၤ ပၢၤကီၢ်လၢအခးသံတၢ်တဂၤန့ၣ် တၢ်ကဘၣ်ဟံးန့ၢ်အဂ့ၢ်ဝီမ့ၢ်နီၤ, accountability မ့ၢ်နီၤ, လၢအခးသံတၢ်တဂၤန့ၣ် တၢ်ကဘၣ်ဟံးန့ၢ်ဒၣ်အဂ့ၢ်ဝီမ့ၢ်နီၤ, အဃိသတးန့ၣ် တဲဝဲဒၣ်လၢ တၢ်ခးသံဝဲဒၣ်ပှၤသူဖံးဖိဒီးတၢ်စုဆူၣ်ခီၣ်တကးဒီး အဝဲန့ၣ်ပှၤဆန္ဒပြန့ၣ် ကဲထီၣ်ဝဲဒၣ်ခဲခဲအံၤန့ၣ်လၢ ကီၢ်အမဲရကၤန့ၣ် ထံကီၢ်ဒီဘ့ၣ်န့ၣ် နတဲသ့လီၤမ့ၢ်နီၤ, nash အဝဲန့ၣ်ကဲဝဲဒၣ် nationwide မ့ၢ်နီၤ, လၢထံကီၢ်ဒီဘ့ၣ်မ့ၢ်နီၤ, ဒီးပှၤလၢအဝဲန့ၣ်လီၣ်ပြးသးသ့ၣ်တဖၣ်မ့ၢ်နီၤ, ဆန္ဒပြသ့ၣ်တဖၣ်နီၤ, ပှၤ protest သ့ၣ်တဖၣ်န့ၣ်နီၤ အဝဲသ့ၣ်ကိးပသူထီၣ်ဝဲဒၣ် Deon Cain နီၤ, no justice မ့ၢ်နီၤ, ကိးပသူထီၣ်ဝဲဒၣ် no justice no sleep နီၤ, ကိးထီၣ်ဝဲဒၣ် Deon Cain အမံၤနီၤ, တဲဝဲဒၣ်တၢ်အဝဲန့ၣ် တီၤတုၤသိးမ့ၢ်တအိၣ်ဘၣ်န့ၣ်နီၤ ပတမံဘၣ်မ့ၢ်နီၤ, ဒီးအဝဲသ့ၣ်တဖၣ်န့ၣ်နီၤ လဲၤလီၤဝဲဒၣ်လၢကျဲမုၢ်ခိၣ်ဒီးလဲၤဝဲဒၣ်လၢ Washington DC အ mayor မ့ၢ်နီၤ, ဝ့ၢ်ခိၣ် အဝဲန့ၣ် Muriel Bowser အဝဲန့ၣ်အိၣ်တၢ်အဟံၣ်မဲာ်ညါမ့ၢ်နီၤ, ဒီးန့ၣ်န့ၣ်နီၤ လဲၤဝဲဒၣ်ဘျီဒ်န့ၣ်နီၤ ဃ့ထီၣ်ဝဲဒၣ်မ့ၢ်နီၤ, ဃ့ထီၣ်ဝဲဒၣ်လၢ ဝ့ၢ်ခိၣ်န့ၣ်မ့ၢ်နီၤ, ကထုးထီၣ်ကွံာ်ဝဲဒၣ် ကထုးထီၣ်ကွံာ်ဝဲဒၣ် ပတဲတၢ်လၢပၢၤကီၢ်မူဒါခိၣ်တဂၤန့ၣ်လၢအလီၢ်အလၤမ့ၢ်နီၤ, အဝဲသ့ၣ်ဃ့ထီၣ်ဝဲဒၣ်နီၤ, ဒီးလၢအဝဲန့ၣ် တၢ်ကစီၣ်အဝဲန့ၣ် conference နီၤ, ဒီး Thursday တနံၤဃီန့ၣ်နီၤ အဝဲန့ၣ် Bowser လၢအမ့ၢ်ဝဲဒၣ် Washington DC အဝဲန့ၣ်အဝ့ၢ်ခိၣ်ဒၣ်ဝဲနီၤ မၤဝဲဒၣ်တၢ်ကစီၣ် conference နီၤ အဝဲကတိၤလီၤတၢ်နီၤ, ဒီးအဝဲပာ်ဖျါထီၣ်ဝဲဒၣ်အတၢ်သူးသးအုးလၢ အဝဲန့ၣ် Cain အဟံၣ်ဖိဃီဖိ ဒီးတဲဝဲဒၣ်လၢ investigation မ့ၢ်နီၤ, တၢ်ဃိထံသ့ၣ်ညါန့ၣ်စးထီၣ်လံမ့ၢ်နီၤ, ဘၣ်ဃးဝဲဒၣ်လၢတၢ်ကဲထီၣ်ဝဲအံၤန့ၣ်နီၤ တၢ်ဃိထံသ့ၣ်ညါန့ၣ်စးထီၣ်ဝဲလံနီၤ, ဒီး အတဲဝဲဒၣ်နီၤ ပပှၤတဝၢသ့ၣ်တဖၣ်န့ၣ်မ့ၢ်နီၤ တူၢ်ဘၣ်တၢ်နီၤ အဃိသတးန့ၣ်နီၤ ပလိၣ်ဘၣ်ဝဲဒၣ် တၢ်စံးဆၢမ့ၢ်နီၤ. ဘျီဒ်န့ၣ်နီၤ ခဲခဲအံၤန့ၣ် တဲဝဲဒၣ်လၢ အဝဲသ့ၣ်န့ၣ် ကျဲးစၢးထၢဝဲဒၣ်အဝဲန့ၣ် တၢ်ဂ့ၢ်တၢ်ကျိၤမ့ၢ်နီၤ တၢ်ဂ့ၢ်တၢ်ကျိၤ လၢအဝဲန့ၣ် Metropolitan Police Department နီၤ ဒီးအဝဲန့ၣ် ပၢၤကီၢ်သန့နီၤ အဝဲသ့ၣ်စ့ၢ်ကီးထၢဝဲဒၣ်တၢ်ဂ့ၢ်တၢ်ကျိၤလၢတၢ်ကဲထီၣ်တခါအံၤမ့ၢ်နီၤ. ဒီးအဝဲန့ၣ် မ့မ့ၢ်ဝဲဒၣ်လၢအဝဲန့ၣ် MPD မ့ၢ်နီၤ MPD လၢအမ့ၢ်ဒၣ်ပၢၤကီၢ်အဝဲန့ၣ်အခိၣ်နီၤ လၢ Peter Newsham နီၤ တနံၤညါအံၤန့ၣ်နီၤ တဲဝဲဒၣ်လၢ ခဲန့ၣ်မ့ၢ်ဒၣ်ပှၤခံဂၤကျါတဂၤလၢအဝဲန့ၣ် ပၢၤကီၢ်လူၤအီၤမ့ၢ်နီၤ ပၢၤကီၢ်လူၤအီၤနီၤ. ဘျီဒ်န့ၣ် တဲဝဲဒၣ်လၢပှၤခံဂၤလၢာ်န့ၣ် အစိာ်ဝဲဒၣ်ကျိခံဂၤလၢာ်လီၤမ့ၢ်နီၤ ပှၤခံဂၤလၢာ်နီၤ. ဒီးတဲဝဲဒၣ်လၢ ပှၤခံဂၤန့ၣ် အစံၣ်ဝဲဒၣ်လၢအခီၣ်လီၤမ့ၢ်နီၤ လၢပၢၤကီၢ်လူၤအခါန့ၣ်နီၤ. ဒီးတဂၤကျါန့ၣ် တဲဝဲဒၣ်အပျးန့ၢ်ဝဲဒၣ် ပၢၤကီၢ်လၢအကျိမ့ၢ်နီၤ ဖဲလဲၣ်တဂၤဒ်န့ၣ် တသ့ၣ်ညါဘၣ် တတဲဖျါဘၣ်မ့ၢ်နီၤ တဲဒၣ်လၢတဂၤကျါန့ၣ် ပျးန့ၢ်ဒၣ်ပၢၤကီၢ်လၢအကျိနီၤ. ဘျီဒ်န့ၣ်လၢအဝဲန့ၣ်တၢ်ခီၣ်ဆၢအပူၤန့ၣ်နီၤ MPD အဝဲန့ၣ် ပတဲတၢ်လဲၣ် ပၢၤကီၢ်မ့ၢ်နီၤ ဘၣ်မူဘၣ်ဒါအီၤဒ်န့ၣ်နီၤ ခးဆၢဝဲဒၣ်မ့ၢ်နီၤ ခးဆၢဝဲဒၣ်တထံၣ်မ့ၢ်နီၤ. ဒီး အဝဲန့ၣ် ပှၤအဂၤတဂၤလၢအဝဲန့ၣ် အဃ့ၢ်သကိးခံဂၤမ့ၢ်ဧါနီၤ ပှၤအဂၤတဂၤန့ၣ်အီၤဒ်န့ၣ်နီၤ အဝဲန့ၣ် ပၢၤကီၢ်ဖီၣ်န့ၢ်အီၤမ့ၢ်နီၤ. ဒီးမ့မ့ၢ်ဒၣ်ခဲလၢအဝဲန့ၣ် ပၢၤကီၢ်အဝဲန့ၣ်ခးဘၣ်တဂၤန့ၣ်နီၤ တၢ်လဲၤစိာ်အီၤလၢအဝဲန့ၣ် တၢ်ဆါဟံၣ်နီၤ ဘၣ်ဆၣ်ဒီးတကၠိဖိန့ၣ် အဝဲသံလီၤမ့ၢ်နီၤ. ဒီး ယတၢ်သံကွၢ်န့ၣ် ပၢၤကီၢ်သ့ၣ်တဖၣ်စုဘျၢရၤလဲၣ်နီၤ ခးတထံၣ်ဒီးပှၤသံလီၤ ခးတထံၣ်ဒီးပှၤသံလီၤနီၤ. ပှၤမ့ၢ်မၤကမၣ်သ့ၣ်န့ၣ် ခးဘၣ်ဒိအစုအခီၣ်ဒီးဖီၣ်အီၤန့ၣ်သ့ၣ်တသ့ဧါနီၤ ဘၣ်ခးသံတဘျီဃီဘၣ်လဲၣ်မ့ၢ်နီၤ. ဒီး လၢအဝဲန့ၣ် Wednesday န့ၣ်နီၤ ပၢၤကီၢ်ပာ်ဖျါထီၣ်ဝဲဒၣ် statement မ့ၢ်နီၤ တဲဝဲဒၣ်လၢ ခဲန့ၣ်မ့ၢ်နီၤ ခဲဒီးအသကိးတဂၤမ့ၢ်နီၤ လၢအဝဲန့ၣ်ပၢၤကီၢ်လူၤအီၤန့ၣ် ပှၤခံဂၤလၢာ်န့ၣ် အစိာ်ဝဲဒၣ်ကျိမ့ၢ်နီၤ. ဒီးမ့မ့ၢ်ဝဲဒၣ်လၢလီၢ်ကဝီၤအဝဲန့ၣ် Black Lives Matters အဝဲန့ၣ် ပှၤ ပတဲတၢ်လဲၣ် protest သ့ၣ်တဖၣ်အီၤဒ်န့ၣ်နီၤ အဝဲသ့ၣ်တဖၣ်န့ၣ်နီၤ tweet နီၤ ကွဲးဝဲဒၣ်မ့ၢ်နီၤ DC police murder a black man today မ့ၢ်နီၤ တဲဒၣ်လၢအဝဲန့ၣ် Washington DC အပၢၤကီၢ်မၤသံကဒီးအဝဲန့ၣ်ပှၤသူဖံဖိတဂၤ အပိာ်ခွါအသီတဂၤလံနီၤ. ဒီးအဝဲသ့ၣ် tweet ဝဲဒၣ်မ့ၢ်နီၤ ဒီးအဝဲန့ၣ် ကွဲးလီၤဝဲဒၣ်မ့ၢ်နီၤ လၢအဝဲန့ၣ် ဟါလီၤခီ 9 နၣ်ရံၣ်မ့ၢ်နီၤ လၢ 9 သီ 2 လါဘၣ် အသီ 20 န့ၣ်နီၤ တဲဝဲဒၣ်လၢ ဟဲလီၤသကိးဝဲဒၣ်လၢအဝဲန့ၣ် 7 district မ့ၢ်နီၤ ကျဲမုၢ်ခိၣ်လၢအမ့ၢ်ဒၣ် 2455 Alabama Avenue နီၤ Southeast BLM DC မ့ၢ်နီၤ အဝဲသ့ၣ် ရၤလီၤဝဲဒၣ် ပတဲတၢ်လဲၣ် တၢ်ကစီၣ်လၢအဝဲန့ၣ် ပၢၤကီၢ်ခးသံဝဲဒၣ် အဝဲန့ၣ်ပှၤသူဖံဖိအသီတဂၤ ဒီးကိးဝဲဒၣ်လၢဒ်သိး ပှၤလၢအ protest သ့ၣ်တဖၣ် ဒီးပှၤလၢအပၣ်ဃုာ်ပတဲတၢ်လဲၣ် အဆီၣ်ထွဲသ့ၣ်တဖၣ်န့ၣ်နီၤ ကဟဲလီၤလၢကျဲမုၢ်ခိၣ်လၢက protest တၢ်အဂီၢ်နီၤ အလီၤဖးထံနီၤ ဒီးလၢ Wednesday ဟါန့ၣ်နီၤ တဲဒၣ် video လၢပှၤပာ်ထီၣ်ဝဲဒၣ်လၢ social media န့ၣ် ပာ်ဖျါထီၣ်ဝဲဒၣ်နီၤ ပှၤလၢအ protest ဝဲဒၣ်လၢအဝဲန့ၣ်အဆံသ့ၣ်တဖၣ်မ့ၢ်နီၤ အဝဲသ့ၣ်တဖၣ်န့ၣ် အပှံၢ်ထီၣ်တၢ်နီၤ အပှံၢ်ထီၣ်တၢ်နီၤ ဘျီမ့မ့ၢ်ဒၣ်လၢပၢၤကီၢ်သ့ၣ်တဖၣ်ဒ်န့ၣ် အဝဲအိၣ်ဝဲဒၣ်လၢအဝဲန့ၣ်လ့ၣ်ယီၤမ့ၢ်နီၤ လ့ၣ်ယီၤဒ်သိးကကၢၤဃာ်ဝဲဒၣ် ပှၤ protester သ့ၣ်တဖၣ်နီၤ ဒီးဘၣ်ဃးဝဲဒၣ်လၢပၢၤကီၢ်ခးသံဝဲဒၣ်ဒ်သိးပှၤသူဖံဖိနီၤ အဝဲန့ၣ်ဒုးကဲထီၣ်ဝဲဒၣ်လၢထံကီၢ်ဒီဘ့ၣ်န့ၣ် အဝဲန့ၣ်ပှၤ protest သ့ၣ်တဖၣ်မ့ၢ်နီၤ တုၤလၢခဲခဲအံၤမ့ၢ်နီၤ ဒီးစးထီၣ်ဝဲဒၣ်လၢလါအဝဲန့ၣ် လါ June လံၤလံၤနီၤ လၢတၢ်ခးသံဝဲဒၣ် George Floyd နီၤ ဒီးအဝဲန့ၣ် ကဲထီၣ်သးလၢ Minneapolis လၢအဝဲန့ၣ် Minnesota အဝဲန့ၣ်ဝ့ၢ်ပူၤန့ၣ်နီၤ ဒီးစးထီၣ်ဝဲဒၣ်လၢနံၤလံၤလံၤဒီးတုၤလၢခဲအံၤန့ၣ်နီၤ ပတဲတၢ်လဲၣ် တၢ်မူလၢအကဲထီၣ်သ့ၣ်တဖၣ်န့ၣ် ပှၤက့ၤမၤဖျါထီၣ်ဂ့ၤမ့ၢ်နီၤ ဒ်သိးအဝဲန့ၣ်လၢလါ July အဝဲန့ၣ် လၢ 2018 အပူၤစ့ၢ်ကီးနီၤ အဝဲန့ၣ်ပှၤက့ၤရၤလီၤက့ၤဒၣ် video လၢပၢၤကီၢ်န့ၣ် အဝဲန့ၣ် ဖီၣ်ဝဲဒၣ်ပှၤ ဖီၣ်န့ၢ်ဝဲဒၣ်ပှၤသူဖံဖိတဂၤနီၤ ဒီးဘိၣ်ဃာ်ဝဲဒၣ်အမဲာ်သးလၢ hoodie မ့ၢ်နီၤ hoodie န့ၣ် ဒ်သိးပှၤကၤဆံးကၤအိၣ်ဒီးအခိၣ်ဖျီၣ်တခါန့ၣ်နီၤ ဘိၣ်ထံဃာ်ဝဲဒၣ်အမဲာ်သးဝဲန့ၣ် ဆီၣ်လီၤဝဲဒၣ်လၢဟီၣ်ခိၣ်လိၤမ့ၢ်နီၤ ဒီးပၢၤကီၢ်န့ၣ်တဘျုးဂၤမ့ၢ်နီၤ 2 မံးနံးအတီၢ်နီၤ ပှၤတဂၤန့ၣ် အသးကတၢၢ်အီၤန့ၣ်သံမ့ၢ်နီၤ အဃိသတးန့ၣ် video လၢအလီၢ်ခံသ့ၣ်မတၤသ့ၣ်န့ၣ်နီၤ က့ၤရၤလီၤက့ၤသးနီၤ ဒီး အဝဲန့ၣ်မ့မ့ၢ်ဝဲဒၣ်လၢခဲအဝဲန့ၣ်နီၤ သးစၢ်ခွါတဂၤလၢပၢၤကီၢ်ခးသံဘၣ်လၢအမ့ၢ်ဝဲဒၣ်ပှၤသူဖံဖိတဂၤလၢအမံၤမ့ၢ်ဒၣ်ခဲန့ၣ်နီၤ video လၢအဝဲန့ၣ် အဝဲန့ၣ်ပၢၤကီၢ်ခးသံအီၤဒ်န့ၣ်နီၤ အဝဲန့ၣ် Rochester New York နီၤ, Rochester ဝ့ၢ်နီၤ New York အဝဲန့ၣ် Police Department ရၤလီၤဝဲဒၣ်ဝံၤ တၢ်ဂီၤတခါ video တခါန့ၣ်လၢအဝဲန့ၣ် Wednesday မ့ၢ်နီၤ. ဒီး အဝဲအံၤန့ၣ်နီၤ မ့ၢ်ဝဲဒၣ်တၢ်ကဲထီၣ်သးလၢကီၢ်အမဲရကၤပူၤနီၤ. အဃိသတးန့ၣ် တၢ်ဃုထၢန့ၣ်ဘူးထီၣ်နီၤ, ဘၣ်ဆၣ်ဒီးပှၤလၢ protest သ့ၣ်တဖၣ်န့ၣ် တပတုာ်ဘၣ်နီၤ. ဒ်န့ၣ်အသိးနီၤ အဝဲန့ၣ် တၢ်မၤဆူၣ်မၤစိးဝဲဒၣ်ပှၤသူဖံးဖိနာ်က့ တပတုာ်ဘၣ်မ့ၢ်နီၤ, ပတဲဘၣ်နီၤ. ဒီးတၢ်လၢအဝဲန့ၣ် ပှၤလၢ ဆန္ဒပြ သ့ၣ်တဖၣ်နီၤ, ပှၤဆန္ဒပြ လၢတၢ်မုာ်တၢ်ခုၣ်န့ၣ် ပဆီၣ်ထွဲနီၤ. ဘၣ်ဆၣ်ဒီးပှၤဆန္ဒပြ လၢအမၤပျီၢ်မၤဂီၤတၢ် မၤဟးဂူာ်ဟးဂီၤတၢ်ဒ်န့ၣ် ပတဆီၣ်ထွဲဘၣ်မ့ၢ်နီၤ, ပတဆီၣ်ထွဲဘၣ်. ဒ်န့ၣ်အသိးနီၤ ပၢၤကီၢ်နာ်က့သ့ၣ် ပတဲတၢ်လဲၣ် မ့ၢ်ဟံးဝဲဒၣ်ဂ့ၢ်ဝီန့ၣ် ပှၤမၤကမၣ်တၢ်န့ၣ် မ့ၢ်ဖီၣ်ဝဲသ့ၣ်မတၤသ့ၣ်န့ၣ် ပဆီၣ်ထွဲလီၤ. ပၢၤကီၢ်န့ၣ် ကဘၣ်အိၣ်လီၤနီၤ, ပဆီၣ်ထွဲပၢၤကီၢ်. ဘၣ်ဆၣ်ဒီးအဝဲန့ၣ် ခးသံပှၤတဘျီဃီ ခးသံပှၤတဘျီဃီ ကန့ၣ်ခါဒ်န့ၣ် တလၢခၢၣ်မ့ၢ်နီၤ. အဃိသတးန့ၣ် ကီၢ်အမဲရကၤတၢ်အိၣ်သးခဲအံၤန့ၣ် ကဲဝဲဒၣ် နကဆီၣ်ထွဲဒၣ်ပှၤတဖုလၢာ်လၢာ်ဆ့ဆ့န့ၣ် တသ့ဘၣ်. ဘၣ်မနုၤအဃိလဲၣ် ပကတဲလဲၣ် အမၤတၢ်န့ၣ် အဘၣ်အိၣ်ဒီးအကမၣ်အိၣ်မ့ၢ်နီၤ. ဒ်သိးပၢၤကီၢ်န့ၣ်မ့ၢ်နီၤ, ပၢၤကီၢ်န့ၣ် ပဆီၣ်ထွဲဘၣ်ဆၣ်ဒီးပၢၤကီၢ်လၢအမၤတၢ်မ့ၢ်တဖိးသဲစးဘၣ် မ့ၢ်တဘၣ်ဘျီးဘၣ်ဒါအီၤဒ်န့ၣ် ပှၤတဖၣ်န့ၣ်အီၤဒ်န့ၣ် ပကတဲတၢ်လဲၣ် တၢ်ကဘၣ်ထုးထီၣ်ကွံာ်လၢအလီၢ်အလၤသ့ၣ်မတၤ တၢ်ကဘၣ်ပတဲတၢ်လဲၣ် မၤရှဲကွံာ်မ့ၢ်နီၤ. အဃိသတးန့ၣ် ဒ်န့ၣ်အသိးလီၤ ပှၤလၢအ protest နာ်က့နီၤ အဝဲသ့ၣ်ထံၣ်ဝဲဒၣ်လၢပှၤမၤအၢမၤနးဝဲဒၣ်ပှၤကလုာ်ဒီး protest ဝဲန့ၣ် ပဆီၣ်ထွဲလီၤ. ဘၣ်ဆၣ်ဒီးအဝဲသ့ၣ်ဟးမၤဟးဂီၤဝဲဒၣ်ပှၤတၢ်သူၣ်ထီသ့ၣ် လၢပှၤ protest အကျါမ့ၢ်နီၤ ဟးမၤဟးဂီၤပှၤတၢ်သူၣ်ထီသ့ၣ် ဟးမၤဟးဂီၤပှၤဟံၣ်ပှၤဃီနီၤ ပှၤဆဲးအိၣ်ဖီအိၣ်တၢ်တဖၣ်န့ၣ်အီၤဒ်န့ၣ် ပတဆီၣ်ထွဲဘၣ်မ့ၢ်နီၤ. အဃိသတးန့ၣ် အမဲရကၤန့ၣ် ခဲအံၤန့ၣ် အိၣ်ဝဲဒၣ်ခံက့မ့ၢ်နီၤ. ခဲအံၤန့ၣ်မ့ၢ်ဝဲဒၣ်တၢ်ကစီၣ်ဆိကတၢၢ်တခါဒီး ပကလဲၤဝဲဒၣ်တၢ်ကစီၣ်ဆူညါတခါနီၤ လၢအမ့ၢ်ဝဲဒၣ်အဝဲန့ၣ် Donald Trump မၢဝဲဒၣ်ပှၤ vote ခံဘျီမ့ၢ်နီၤ. အဃိသတးန့ၣ် သုအိၣ်ခိးဒိကနၣ်တၢ်ကစီၣ်တခါန့ၣ် ယကအဝဲန့ၣ် ပတုာ်ဝဲဒၣ် live တခါအံၤ ဒီးယကစးထီၣ်ဒၣ် live အသီတခါမ့ၢ်နီၤ. ဒီးသုမ့ၢ်ကွၢ်ဒၣ် channel အဆိကတၢၢ်န့ၣ်နီၤ သးပ့ၤနီၣ် subscribe လၢ video ဖီလာ်တဂ့ၤနီၤ. ဒီးဟ့ၣ်ယၤ thumbs up ဒီးကွဲးလီၤစ့ၢ်ကီးသု comment လၢအဝဲန့ၣ် ပှၤ protest မ့ၢ်ဂ့ၤ ပၢၤကီၢ်တၢ်အိၣ်သးမ့ၢ်ဂ့ၤမ့ၢ်နီၤ သုတၢ်ထံၣ်မ့ၢ်ဂ့ၤ သုတၢ်ပာ်သးမ့ၢ်ဂ့ၤန့ၣ် သုကွဲးဖျါထီၣ်သ့လီၤနီၤ.